ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ, ဒိးတဲဝဲဒၣ်တၢ်ကစီၣ်ဖုၣ်ဖုၣ်ဖိတခါ ခံခါမ့ၢ်နီၤ. တၢ်ကစီၣ်တၢတခါန့ၣ် အဝဲ PDF ခီဖျိလဲၤမၤစၢၤတၢ်ဘၣ် လဲၤမၤစၢၤတၢ်အဃိသတးန့ၣ် ပယီၤဖီၣ်န့ၢ်အီၤ, အဝဲ PDF လဲၤမၤစၢၤဝဲဒၣ် ကမျၢၢ်ဖိအဃိသတးန့ၣ်န့ၣ် SAC ဖီၣ်န့ၢ်အီၤ, မ့ၢ်အီၤလဲၤပှၤဖီၣ်န့ၢ်အီၤ. ဒီးခံခါတခါန့ၣ် အဝဲ ဘီလခဲ အဘျုးခါန့ၣ် အကးက့န့ၣ် ကရံၣ်နံၣ်မၤဝဲန့ၢ်ခဲလၢာ်လံ. တၢ်ဂ့ၢ်တၢ်ကျိၤခါ, ဒီးဆူမဲာ်ညါတခါန့ၣ် အဝဲ ပှၤပတုာ်ဝဲဒၣ်တၢ်ဒုးတၢ်ယၤလၢအသီ 20 အတီၢ်ပူၤမ့ၢ်နီၤ, အသီ 20 အတီၢ်ပူၤ, ကွဲ ဆူမဲာ်ညါတခါန့ၣ် မ့ၢ်အီၤလဲၤစးထီၣ်ဟးထီၣ်လၢ နေပြည်တော် ဒီးလဲၤဝဲဒၣ်ဆူ အဝဲန့ၣ်န့ၣ် ယိၤကီၢ်လံန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်အဂုၤအဂၤစ့ၢ်ကီးကပိာ်ထွဲကပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ Irrawaddy အ news အပူၤ ကွဲးဝဲဒၣ်ဒ်လဲၣ်န့ၣ် ဖဲအဝဲန့ၣ်န့ၣ် လၢစကဲ မကွေး ဒီးမါတလ့ခီပၤ PDF ဖိသ့ၣ်တဖၣ်န့ၣ် ပကတဲလၢလဲၤမၤစၢၤတၢ် နာ်က့ဒီးလဲၤမၤစၢၤတၢ် ဒီးအဝဲန့ၣ်န့ၣ် မဟါကိၣ်န့ၣ် NUG ဃ့ထီၣ်ဝဲဒၣ်လၢ ကဘၣ်ပတုာ်တၢ်ခး နာ်က့ဒီး ပယီၤန့ၣ် ဖဲန့ၣ်မဟါန့ၣ် မ့ၢ်အီၤလဲၤဟီန့ၣ် တပတုာ်ဒ်တၢ်ခးဘၣ် ခီပညီတကြေညာဒ်ဝဲဘၣ်မး တကြေညာဒ်ဝဲဘၣ်. ဒီးအဃိသတးန့ၣ်န့ၣ် တကြေညာဝဲဘၣ်အဃိသတးဒီး အဝဲန့ၣ် ပှၤ PDF ဖိသ့ၣ်တဖၣ်လဲၤ ဒီးပထံၣ်ဘၣ်လၢပယီၤန့ၣ် အဝဲန့ၣ်န့ၣ် ပယီၤတကိးကိးပယီၤလီၤမး မ့ၢ်တဲ အဝဲန့ၣ် SAC အပှၤနာ်တၢ်ဖီၣ်န့ၢ်အီၤတနီၤန့ၣ် အဝဲပာ်ဖျါထီၣ်က့ၤဝဲဒၣ်ဒ်န့ၣ်လီၤ. ဒီးပကွၢ်က့ၤလၢ Irrawaddy အတၢ်ကစီၣ်ပူၤန့ၣ် ကွဲးပာ်ဖျါဝဲဒၣ် တဲဝဲဒၣ်လၢ ခီပညီန့ၣ် အဝဲသ့ၣ်တဖၣ်နာ်က့န့ၣ် အသိၣ်ပကတဲ ကိုယ်ချင်းစာတရား မ့ၢ်နီၤ, တၢ်သူၣ်ကညီၤသးကညီၤအိၣ်လၢအပူၤ ဒီးထံၣ်ဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ဒီးဘၣ်ကီဘၣ်ခဲ ဒီးအဝဲတဲဖျါအီၤစ့ၢ်ကီးလၢတၢ်ကစီၣ်ပူၤန့ၣ် ခီဖျိလၢတၢ်အိၣ်ဒီးသးတမံၤမ့ၢ်နီၤ, ဒ်သိးပှၤသုးဖိတနီၤနီၤနာ်က့ဒီး မိၢ်ပၢ်ဘၣ်ဂီၢ်ယံၤဒီးအိၣ်ယံၤ, တနီၤနီၤနာ်က့ဒီးဟးထီၣ်ဒီးတၢ်အိၣ်ယံၤ, နခီဖျိလၢ အဝဲပကတဲလဲၣ် serve the people with your soul and your heart, ခီပညီလုၢ်အီၣ်ထံဖိကီၢ်ဖိလၢ အသိၣ်ဒီဖျၢၣ်သးဒီဖျၢၣ် ကိုယ်ကျိုးစွန့် နီၢ်ကီၢ်ဒုးအိၣ်တနီၤမး, တနီၤနီၤန့ၣ်မၤနီၢ်ကီၢ်တုၤလၢတၢ်တအိၣ်လၢတၢ်နီတမံၤဘၣ်န့ၣ်အိၣ်, အဃိသတးန့ၣ် အဝဲလဲၤမၤဝဲဒၣ်ဒ်န့ၣ်အဃိသတးန့ၣ် ပယီၤဖီၣ်န့ၢ်အီၤတနီၤလီၤန့ၣ် အဝဲမဟါတနံၤန့ၣ် တၢ်ကစီၣ်ပာ်ဖျါဒ်န့ၣ်, ဒီး NUG အပှၤလၢအကတိၤတၢ်ဟီန့ၣ် တဲဝဲဒၣ်လၢ ခီပညီန့ၣ် PDF သ့ၣ်တဖၣ်န့ၣ် တၢ်သူၣ်အိၣ်သးအိၣ်ဝဲဒၣ်ထံဖိကီၢ်ဖိ ဒီးတၢ်သူၣ်ကညီၤသးကညီၤအိၣ်လီၤ. ဘၣ်ဆၣ်သနာ်က့ဟီန့ၣ် ခီဖျိလၢ SAC သ့ၣ်တဖၣ်န့ၣ် တၢ်ဒိသူၣ်ဒိသးတအိၣ်ဘၣ် ဒီးပကတဲလၢ ခီပညီ ကိုယ်ချင်းစာ လၢအဝဲန့ၣ်န့ၣ် ပှၤထံဖိကီၢ်ဖိအဖီခိၣ်တအိၣ်ဘၣ်န့ၣ်လီၤန့ၣ် အဝဲတဲဖျါ ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤ ကဒါတပၤန့ၣ် အဘူးကတၢၢ် နေပြည်တော် လီၤ. အဘူးကတၢၢ် နေပြည်တော် န့ၣ် တုၤဒၣ်လဲာ်သုးဖိသုးမါတနီၤနီၤမးန့ၣ် တမၤစၢၤဘၣ် မ့မ့ၢ်လၢထံဖိကီၢ်ဖိလၢအဂုၤအဂၤန့ၣ် တလိၣ်နတဲဘၣ် တလိၣ်နခါခီနံၤဘၣ်န့ၣ် အဝဲမ့ၢ်တၢ်တခါလၢ အဝဲန့ၣ်နကဘၣ်ဆိကမိၣ်ဒီးကဘၣ်ပဲာ်ထံနီၤဖးန့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးတခါ ယအဲၣ်ဒိးတဲအါထီၣ်တခါ, နပှၤကညီဂၤမ့ၢ်အီပီ ခီပညီ PDF မ့ၢ်အီပီဒီးအီပီဝဲဒၣ်ထဲန့ၣ်, နဒီးယဆၢမုၢ်လၢ်လၢ KNLA KNDO ဒီးကယဲၢ်မ့ၢ်ပှၤကညီဖီၣ်တၢ်စုကဝဲၤသ့ၣ်တဖၣ်ခဲလၢာ်န့ၣ် ဆၢမုၢ်လၢ်လၢသုတအီပီတဂ့ၤန့ၣ် အဝဲမ့ၢ်ဝဲဒၣ်ယတၢ်မုၢ်လၢ်လီၤမး. တၢ်ပှၤတဖုလၢနဒုၣ်နဒါဒီး နကလဲၤမၤစၢၤ နပှၤထံဖိကီၢ်ဖိဒုးမ့ၢ်တၢ်ဟီ နာ်က့အဝဲန့ၣ်န့ၣ် အတၢ်ပၢတၢ်ဆှၢအဟီၣ်ကဝီၤ, အတၢ်ပၢတၢ်ဆှၢဟီၣ်ကဝီၤအဃိသတးန့ၣ်န့ၣ် နကလဲၤကလဲၤန့ၣ် အဝဲမ့ၢ်တၢ်တခါလၢ နကဘၣ်ဆိကမိၣ်ဒီး နကဘၣ်ပဲာ်ထံနီၤဖးဒီး နကဘၣ်မံမီၢ်ပျီၢ်သီဒီး နကဘၣ်မၤမံကနၣ်မး. ခီပညီန့ၣ် အဲၣ်ဒိးတဲလၢခီပညီန့ၣ် တဘၣ်အီပီတုၤလၢ နဘၣ်လဲၤတုၤလၢနဒုၣ်ဒါကိၣ်ပူၤဒုးတမ့ၢ်ဃီဘၣ်မး. နမ့မ့ၢ်လၢထံရူၢ်ကီၢ်သဲးအဒုးပတဲလၢ တၢ်ကိၣ်တရံးအကျဲဒုး ကယိာ်ကစၢၢ်မး. နာ်က့ဒီးမ့မ့ၢ်ကီလီၤလၢ အဝဲန့ၣ်န့ၣ် မ့မ့ၢ်ကီလီၤလၢ ပကတဲလၢ မ့မ့ၢ်ကီလီၤလၢ တၢ်မဲာ်ညါပတီၢ်န့ၣ်ခီဒီး ကြၢးလၢနဆိကမိၣ်လီၤ. အဃိသတးန့ၣ်ဒီး ပှၤ PDF မ့ၢ်အီပီနၤဒီး အီပီဒၣ်ဝဲ ပှၤကညီဂၤဒီး မ့ၢ်တအီပီဒီးဝံၤလီၤ အဝဲတၢ်ကတိၤလၢ ယအဲၣ်ဒိးတဲအီၤ တၢတခါ လၢခံခါတခါန့ၣ် ယအဲၣ်ဒိးတဲဖျါထီၣ်ဝဲဒၣ်ဘၣ်ဃးလၢ သုးက့ယဲၢ်တၢ်ဂ့ၢ်တၢ်ကျိၤ တစဲးဖိ အဝဲတၢ်ကစီၣ်တခါအံၤန့ၣ် ယဟံးန့ၢ်လၢ Salween Press အပူၤ ဖဲမဟါတနံၤန့ၣ် ဝၤထွဲဟဲခးဝဲဒၣ်တၢ် ဟဲခးဝဲဒၣ်တၢ်ဒီး လ့ဖိထါ ကိးဝဲဒၣ်လ့ဖိထါ ဒီးပှၤကညီန့ၣ်သံဝဲဒၣ် ပှၤကညီ 6 လါတဂၤ ပှၤဖိသၣ် 12 နံၣ်တဂၤ ဒီးပှၤကညီသံခဲလၢာ်န့ၣ်သၢဂၤ အဃိသတးန့ၣ် လီၤသးဘၣ်ဒိဒိၣ်မး အဝဲန့ၣ်တၢ်လၢပအဲၣ်ဒိးတဲအီၤ ဒီးပအဲၣ်ဒိးပာ်ဖျါအီၤန့ၣ်လီၤ. အဃိသတးန့ၣ်န့ၣ် အဝဲသ့ၣ်တဖၣ် ကဘီယူၤန့ၣ်ဟဲခးတၢ်လီၤ. ဒီးဒ်သိးမဟါကိၣ်န့ၣ် တၢ်ဟ့ၣ်ပလီၢ်န့ၣ် တကမၣ်ဘၣ်မး ခီပညီန့ၣ် ပယီၤန့ၣ် အဝဲစးထီၣ် မၤဃးဝဲဒၣ် GPS ဒီး drone သ့ၣ်န့ၣ် လၢကခးတၢ်အဂီၢ်န့ၣ် မၤဃးဒၣ်လၢလၢပှဲၤပှဲၤလံ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါမးနီၤ ဒီးပှၤကိးဂၤဒဲးကဘၣ်ပာ်သူၣ်ပာ်သးမးနီၤ. အဃိသတးန့ၣ်ဒီး အဝဲသ့ၣ်တဖၣ်မၤနီၣ်မၤဃါဝံၤဒီး အိၣ်ဒၣ်လၢကမၤတၢ်လီၤန့ၣ် တၢ်ကစီၣ်ဒုးဟးထီၣ်ဆိပာ်ယဲလံဒ်န့ၣ်မးနီၤ. ဒီးဟးထီၣ်ဆိပာ်ဒ်န့ၣ်အဃိသတးန့ၣ်န့ၣ် တၢ်လၢပအဲၣ်ဒိးတဲအီၤဆူမဲာ်ညါတခါန့ၣ် အဝဲတၢ်ကစီၣ်ကွဲးဒၣ်ဆူမဲာ်ညါခီန့ၣ်ဒ်အံၤ, အဝဲသ့ၣ်တဖၣ်န့ၣ် ကွဲးဒၣ်ဒ်အံၤ, နာ်က့န့ၣ် BGF လၢအအိၣ်ဝဲဒၣ်လၢ ပကတဲကမၣ်မီၢ်ကတၢၢ်တ့ဟီၣ်ကဝီၤဖဲန့ၣ် လီၤဆီဒၣ်ဘိၣ်လါကဲး ဘိၣ်မီၢ်ဆံး သ့ၣ်တဖၣ်န့ၣ် တဲဝဲဒၣ်လၢ ပှၤသ့ၣ်တဖၣ်န့ၣ် တဘျီလၢညါန့ၣ် ကွဲးဒၣ်လၢတၢ်မၤစၢၤပယီၤမၤမၤလီၤ. ဘၣ်ဆၣ်နာ်က့န့ၣ် အဝဲကွဲးကၢဒၣ်လၢ အမၤစၢၤပယီၤ, ဘၣ်ဆၣ်ဒီးအဝဲန့ၣ်န့ၣ် KNLA KNDO ဒီးပပီတၢ်ဖှဲးန့ၣ် ပီစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ကဆၢတ့ၢ်လီၤတၢ်လၢကစၢ်မိၢ်လံၤမိၢ်ပှၢ်ဒၣ်ဝဲလၢတ့ၢ်တ့ၢ်လီၤ ယဝဲယကဆၢထၢၣ်ဒီးကမျၢၢ်လီၤန့ၣ် တအိၣ်ဒံးဘၣ်န့ၣ် အဝဲတၢ်ကစီၣ်ကွဲးပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်ဒီး ပသ့ၣ်ညါကစီဒီလီၤ. အဝဲသ့ၣ်တဖၣ်ဒီး ကဘၣ်မၤလၢယံာ်လဲၣ်ငါလဲၣ် ထံလဲၣ်သ့ညၣ်လဲၣ်သ့ ကဘၣ်ပီ ခီပညီအိၣ်ဘၣ်လၢ ပှၤသးပှၢ်ကဲလိထါန့ၣ် အိၣ်ဘၣ်ဆီမဲတြၢ်ဆူ ဘၣ်တပာ်ဃူတပာ်ဃူလီၤ. ဒ်န့ၣ်ယါမ့ၢ် အဃိသတးဒီး တၢ်လၢပအဲၣ်ဒိးတဲအီၤခီဒီး အဝဲသ့ၣ်တဖၣ်နာ်က့န့ၣ် ကဘၣ်ဒီသးသ့သ့ဘၣ်ဘၣ် ဒီးပယီၤဒၣ်တၢ်ကကွၢ်ဆူၣ်အီၤ KNLA ဒီးပပီတၢ်ဖှဲးဒၣ်တၢ်ကကွၢ်ဆူၣ်အီၤ အဃိသတးဒီးကဲဝဲဒၣ်တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီလၢအဂီၢ်ဖးဒိၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပအဲၣ်ဒိးဒုးနၢ်ဟူဒီးဒုးသ့ၣ်ညါလီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဒီဒူၣ် န original ခီန့ၣ် ဟဲဝဲဒၣ်လၢပကတဲလၢ ကရံၣ်နံၣ်အတၢ်ကစီၣ်အပူၤလီၤ. အဝဲန့ၣ်တဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢ 2025 ထီၣ် ဒီးအဝဲန့ၣ်န့ၣ် ကြေညာဝဲဒၣ်သုးတၢ်ဒုးတၢ်ယၤ မ့ၢ်ဟဲမၤကိၣ်န့ၣ် ယတဲလံ အဝဲကျဲကပူၤလၢဖးစီအမ့ၢ်စု အဝဲဘီလခဲအမ့ၢ်စု အဝဲန့ၣ်လွဲၢ်ကီၢ်ကျဲကန့ၣ်န့ၣ် ဘိးဘၣ်သ့ၣ်ညါလီၤလၢ ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်သူဘၣ် ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်သူလၢၤဘၣ်. ဝံၤအလီၢ်ခံန့ၣ် အဝဲဒုးတၢ်ဒီးကတံာ်တာ်တလါခံလါသၢလါ ဒ်န့ၣ် ဒီးအဝဲန့ၣ်ဒုးတၢ်န့ၣ်တံာ်တာ်န့ၣ် တဲဝဲဒၣ်လၢခီပညီတၢ်ဒုးတၢ်ယၤန့ၣ် မ့ၢ်ပယီၤအဘီလခဲ အကးက့မ့ၢ်ဂ့ၤ ဖးစီအကးက့မ့ၢ်ဂ့ၤန့ၣ် သ့ၣ်တဖၣ်န့ၣ်ခဲလၢာ်န့ၣ် မၤဝဲဒၣ်ပျိလံ ပျးလံ ကးက့ခဲလၢာ်န့ၣ် ယဲၢ်ဖျၢၣ် ဒီးမၤဝဲဒၣ်န့ၢ်ဝဲဒၣ်ဂ့ၤဂ့ၤလံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢမၤန့ၢ်ဝဲဒၣ်ကးက့ဒ်န့ၣ်အဃိသတးန့ၣ်န့ၣ် ပယီၤအသုးန့ၣ် အဝဲန့ၣ်န့ၣ်သံဝဲဒၣ်န့ၣ် ခါမ့ၢ်ဒၣ်လၢပှၤ 60 ကပိာ်ကပၤဖဲန့ၣ်လီၤ. ဒီးဖီၣ်န့ၢ်မူဒံးစ့ၢ်ကီးန့ၣ် ဖီၣ်န့ၢ်မူဒံးအဆၢဒုးတတဲဖျါဘၣ်. တဲဒၣ်လၢတၢ်သံဝဲန့ၣ် နမ့မ့ၢ်ကျိချံ ကျိသၣ်ဒီးကျိမိၢ်ပှၢ်တခီဒုးမၤန့ၢ်ဝဲဒၣ်အခိၣ် 40 အဘျဲၣ် ပာ်ဃုာ်ဒီးကျိဒိၣ်ကျိဖိ ဒီးတၢ်ပီးတၢ်လီအဂၤစ့ၢ်ကီးန့ၣ်လီၤန့ၣ် အဝဲကစၢ်ကြေညာလီၤဝဲဒၣ်န့ၣ်လီၤ. အဃိသတးဒီးခဲအံၤန့ၣ် မ့ၢ်ကွၢ်က့ၤန့ၣ် အတၢ်ဆူၣ်လၢ ခီပညီပယီၤန့ၣ်အိၣ်တ့ၢ်ဒ်သိးလၢအဝဲန့ၣ်န့ၣ် ဘီလခဲ ဒီး ဖးစီဟီဒုးအိၣ်ဒၣ်လၢကဘီယူၤဆှၢတၢ်ဖိလံၤ အဝဲလၢဟီၣ်ခိၣ်လိၤတဟဲတတုၤဘၣ်. အဃိသတးဒီးကဲတၢ်ကီတၢ်ခဲလၢအဂီၢ်ဖးဒိၣ်. အဃိသတးန့ၣ်ဒီးပယီၤဃီန့ၣ် လၢဟဲနုာ်လီၤက့ၤကန့ၢ်အဂီၢ်န့ၣ် ပကတဲလၢလွဲၢ်ကီၢ်မိၢ်ဘဲ ဖဲခိၣ်အကျဲဟီန့ၣ် ခဲန့ၣ်ထိသုးကျိၤတပှၢ်တၢၢ်လီၤ. ဘၣ်ဆၣ်ဒီးလၢထိသုးကျိၤအဃိသတးန့ၣ် သူဝဲဒၣ်မတၤလဲၣ်န့ၣ် သူဝဲဒၣ်ပှၤဒိၣ်ကတၢၢ်န့ၣ် PNO လီၤ. သူဝဲဒၣ် PNO သူဝဲဒၣ်ပကတဲလၢပအိၣ် အသုးသၢနီၤ ပြည်သူ့စစ် သ့ၣ်တဖၣ်န့ၣ်သၢနီၤ. အဝဲန့ၣ်ဒီးတခါဒီးပအဲၣ်ဒိးတဲလၢ တၢ်ကစီၣ်အပူၤဒ်န့ၣ်လီၤ. ဒီးတၢ်လၢ ပြည်သူ့စစ် န့ၣ် ပတဲမဟါန့ၣ်န့ၣ် အဝဲအိၣ်ဝဲဒၣ်တခါပတဲမဟါဒီးပသးပ့ၤနီၣ်န့ၣ် ပကတဲအံၤခဲအံၤ အဝဲပကွၢ်က့ၤဒ်သိးလၢအဝဲန့ၣ်န့ၣ် လၢရှမ်းပြည်ထါကီၢ်ပၤန့ၣ် ခဲအံၤန့ၣ် ပြည်သူ့စစ် နာ်က့န့ၣ် တၢ်လီၤမုၢ်လီၤဖးန့ၣ်အိၣ်ထီၣ်ဝဲဒၣ် တၢ်ကစီၣ်ကွဲးဝဲဒၣ် လၢ ယဟံးန့ၢ်ဝဲဒၣ်တၢ်ကစီၣ်လၢ အဝဲ လၢၡံလ့မ့ၢ်နီၤ လၢၡံလ့ News Agency တၢ်ၡံလ့ News Agency အပူၤန့ၣ် ကွဲးဝဲဒၣ်လၢ အဝဲန့ၣ် ပြည်သူ့စစ် အခိၣ်တဂၤန့ၣ် အဝဲခီဖျိလၢပှၤဟ့ၣ်လီၤကျိၣ်စ့ ဒီးဟ့ၣ်လီၤတၢ်အီၣ်တၢ်အီ ဟ့ၣ်လီၤတၢ်ဘူးတၢ်လဲသ့ၣ်တဖၣ်န့ၣ် အဝဲသ့ၣ်တဖၣ်တဟ့ၣ်ဝဲဒၣ်အဖိလံၤလၢတၢ်ဖီလာ်ဘၣ်. အဃိသတးန့ၣ်ဒီး အပှၤတနီၤနီၤ စံၣ်ဖျိဝဲဆူယိၤကီၢ် ဒီးတနီၤနီၤန့ၣ် ပကတဲလၢစံၣ်မၤသကိးဝဲဒၣ်ဒီး SSPP SSA န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးပအဲၣ်ဒိးတဲ ဒီးဆူမဲာ်ညါတခါ ယအဲၣ်ဒိးတဲ ကနၣ်သးကွၢ် ခဲဒ်ဘၣ်ဘၣ်လၢပှၤကညီဟီၣ်ကဝီၤဒီး ကရ့ၣ်နံၣ်ဟီၣ်ကဝီၤဒီး တၢ်ဒုးတၢ်ယၤကဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲ ပတဲတသ့ဘၣ်မ့ၢ်နီၤ. ဘၣ်မနုၤဃိပတဲတသ့ဘၣ်လဲၣ်န့ၣ် လီၤဆီဒၣ်တၢ်လၢအဝဲန့ၣ်န့ၣ် မဟါကိၣ်န့ၣ် AA, MNDAA, TNLA ဒီး အဝဲ ပကတဲလၢကချ့ၣ်သ့ၣ်တဖၣ်န့ၣ် ဃ့ဝဲဒၣ် လၢတၢ်ကတုာ်တၢ်ခး လၢအဝဲန့ၣ်န့ၣ် စှၤသီတီၢ်ပူၤဒီး ခီပညီကမၤစၢၤပှၤဘၣ်ကီဘၣ်ခဲ ဒ်န့ၣ် လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပယီၤခီဒီးဟံးန့ၢ်တၢ်ခွဲးတၢ်ယာ်လၢတဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ခီဖျိလၢအဂံၢ်အဘါတအိၣ်လၢၤဘၣ်, ဒီးခီဖျိလၢအဝဲန့ၣ်န့ၣ် အပှၤသ့ၣ်တဖၣ်န့ၣ် ဘၣ်ကီဘၣ်ခဲ ဒီးအပှၤသ့ၣ်တဖၣ်န့ၣ် လီၤစှၤ ဒီးပှၤသ့ၣ်တဖၣ်န့ၣ် မၤဟီၣ်က့ၤလၢအသီခဲန့ၣ် တၢ်သိၣ်လိအဃိသတးန့ၣ် ဃ့တၢ်ပတုာ်တၢ်ခးလီၤန့ၣ် ဟံးန့ၢ်ဝဲအမျးဒ်န့ၣ်ဒီး အဝဲခးဝဲဒၣ်ကဘီယူၤဘီၣ်ဘိလီၤ. ခးဝဲဒၣ်ကဘီယူၤဒီးတုၤလၢတၢ်ဘၣ်လၢဒၢဝဲဒၣ်ကချ့ၣ် မဟါကိၣ်တခါဒီး အဝဲန့ၣ်ခဲအံၤဟီဒုး အဝဲကဲထီၣ်ဝဲဒၣ်တၢ် တၢ်ဖးဒိၣ်တခါမ့ၢ်နီၤ. နာ်က့န့ၣ် တၢ်လီၤဆီတခါနီၤ, မ့ၢ်ပာ်သူၣ်ပာ်သးန့ၣ်တယၢၢ်ဘၣ်လီၤ. အဝဲန့ၣ်န့ၣ် တရူးတမၤသီၣ်အကလုၢ်နီထံၣ်ဘၣ်န့ၣ် ပယီၤန့ၣ် ဟးမၤလီၤတၢ်မၤအိၣ်မၤလီၤ. ဖဲမဟါန့ၣ် တရူးအကလုၢ်သီၣ်လီၤတထံၣ်လၢအဝဲန့ၣ်န့ၣ် ဘၣ်ဃးလၢ အတၢ်ခးဝဲဒၣ် တၢ်ကဟဲမၤစၢၤဒၣ် Red Cross အတၢ်ဂ့ၢ်တၢ်ကျိၤန့ၣ် တဘျီဃီန့ၣ် တနံၤညါအံၤမဟါန့ၣ် အဝဲမ့ၢ်အီၤလဲၣ်န့ၣ် ကြေညာဝဲဒၣ် ခီပညီန့ၣ် ကပတုာ်ဝဲဒၣ်တၢ်ဒုးတၢ်ယၤစးထီၣ်လါထီၣ် 2 သီအနံၤ, ဒီးတုၤဝဲဒၣ်လၢလါထီၣ်ဝဲဒၣ် 22 သီ ခီပညီန့ၣ် အသီ 20 အတီၢ်ပူၤန့ၣ်, အသီ 20 အတီၢ်ပူၤန့ၣ်ဒီး အဝဲကပတုာ်ဝဲဒၣ်တၢ်ဒုးတၢ်ယၤလီၤ. နကပတုာ်တၢ်ဒုးတၢ်ယၤဟီန့ၣ် တကွဲးဒၣ်လၢဟီၣ်ကဝီၤမး, ယဆိကမိၣ်သးကပတုာ်တၢ်ဒုးတၢ်ယၤန့ၣ် ကပတုာ်ဝဲဒၣ်လၢပှၤလၢအဃ့ထီၣ်သ့ၣ်တဖၣ်လီၤ. လီၤဆီဒၣ်လၢ KNU, KNLA, PDF လၢ တီၢ်ဘဲ လၢပှၤဟီဒီးတၢ်တဃ့ထီၣ်တၢ်နီတမံၤဒီး ဆိကမိၣ်သးလၢအဝဲတပတုာ်ဝဲဘၣ်န့ၣ် ယဆိကမိၣ်သးဒ်န့ၣ်. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် အဝဲသ့ၣ်တဖၣ်န့ၣ် ကပတုာ်ဝဲအပိာ်စၢ်ဒ်လဲၣ်ဟီဒီး တယာ်တဘၣ်ဘၣ်. နာ်က့ဟီန့ၣ် ယဆိကမိၣ်သးလၢကမၤအိၣ်အမ့ၢ်လၢ international community ထံကီၢ်တဘျုးဘ့ၣ်ညါလဲၤမၤစၢၤအီၤဒီး အဝဲန့ၣ်ကမၤအိၣ်ဝဲအမ့ၢ်အသးန့ၣ်တထံၣ်, ဒီးခံထံၣ်တထံၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် လိၤလိၤန့ၣ် ဒိကနၣ်ဒၣ်တရူးအကလုၢ်လီၤ. ဒိကနၣ်ဒၣ်တရူးအကလုၢ်လီၤလၢ ခီပညီန့ၣ် ဟ့ၣ် နကဘၣ်အိၣ်ပတုာ် နတအိၣ်ပတုာ်တသ့ဘၣ်န့ၣ် အဝဲဆိကမိၣ်သးတၢ်ဂ့ၢ်တၢ်ကျိၤန့ၣ် အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲကဘၣ်ပာ်မ့ၢ်နီၤ. နာ်က့န့ၣ်န့ၣ် အဝဲမ့ၢ်တဲဒ်န့ၣ်ဘၣ်ဆၣ်ဘၣ်ဆၣ်ဒီး အဝဲတဲဒၣ်ဒ်လဲၣ်န့ၣ် ခီပညီန့ၣ် ဖဲလၢသးပတုာ်တၢ်ခးဆၢကတီၢ်ဒီး ပှၤတဘၣ်လဲၤမၤဘၣ်သးဘၣ်, တဘၣ်လဲၤဟံးန့ၢ်တၢ်ခွဲးတၢ်ယာ်ဘၣ်, တၢ်ကဘၣ်မၤအါထီၣ်သုဘၣ် ဒ်သိးလၢအဝဲန့ၣ်န့ၣ် အမိၢ်အသိးလီၤ. ဖဲလၢမ့ၢ်ပတုာ်တၢ်ဆၢကတီၢ်န့ၣ် ပှၤလၢပတုာ်တၢ်ဆၢ တၢ်ခးဒီးသ့ၣ်တဖၣ်န့ၣ် တဘၣ်မၤဝဲဒၣ်တၢ်ကရၢကရိတၢ်မၤဘၣ်, တဘၣ်မၤဝဲဒၣ်ဒုးယၤအတၢ်မၤဘၣ်, ဒီးတဘၣ်မၤစ့ၢ်ကီးန့ၣ် ဒ်သိးအဝဲန့ၣ်န့ၣ် recruit ပှၤကညီ ထၢအါထီၣ်ပှၤကညီဘၣ်န့ၣ် လ့ၤတက့ၤန့ၣ် တဘၣ်မၤဘၣ်န့ၣ် တဲဝဲဒၣ်စ့ၢ်ကီးန့ၣ်လီၤ. ဒီးလၢအဒိၣ်ကတၢၢ် တထံၣ်န့ၣ် တဲဒၣ်လၢလ့ၤတက့ၤန့ၣ် ပှၤတဘၣ်လဲၤခးသး, ပှၤတဘၣ်လဲၤမၤသးတၢ်လီၢ်တၢ်ကျဲနီတပူၤဘၣ်. နာ်က့န့ၣ် ပှၤမ့ၢ်မၤဘၣ်ဖုသၢပျၢၤဒုး ဒ်သးတၢ်မုၢ်လၢ်အိၣ်အသိး, ဒ်သုးဂ့ၢ်ဝီအိၣ်အသိး, ဒ်အဝဲဒၣ် ပကတဲစံယ့စံယၤသၢ ဘၣ်ဃးလၢအဝဲန့ၣ် operation, military operation အတၢ်အိၣ်သးအသိးန့ၣ် သးကတိၤပၠး သးကဟ့ၣ်ကၣ်အီၤ ကျၢၤမံစုလီၤမ့ၢ်နီၤ. အဝဲန့ၣ်ခီဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲန့ၣ်ဟီဒၣ်ကွဲးဖျါဒၣ်ဒ်န့ၣ် အဃိသတးန့ၣ်ဒီး လၢပကတဲပကွၢ်သးကွၢ်ဆူမဲာ်ညါ လၢတၢ်ပတုာ်တၢ်ခးလၢတသီခံသီ အသီ 20 အပတီၢ်န့ၣ် မ့ၢ်ခီပညီပတီၢ်ကလဲၤထဲလဲၣ် ကလဲၤတုၤဖဲလဲၣ်ဟီဒီး မ့ၢ်တၢ်တခါလၢပကြၢးဆိကမိၣ်န့ၣ်လီၤ. ခီပညီန့ၣ် ဒ်သိးပတဲလီၤ အဃိသတးန့ၣ် တၢ်ကမၤသးကပတုာ်ဝဲအက့ၢ်အဂီၤဒ်လဲၣ် ကမၤဝဲဒ်လဲၣ်ဟီဒီး တယါတဘၣ်ဘၣ်. အဝဲသ့ၣ်န့ၣ် ပာ်လီၤသးလၢ stakeholder မး တၢ်ခဲလၢာ်န့ၣ် အိၣ်လၢအိၣ်ပှဲၤလၢစုပူၤအဃိသတးန့ၣ် ကွၢ်လၢအဲၣ်ဒိးမၤဒီးမၤဝဲသ့လီၤ. အဲၣ်ဒိးလဲၤဒီးလဲၤဝဲသ့လီၤန့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်အီၤန့ၣ်လီၤ. နာ်က့ဆိကမိၣ်သးဒီး မ့ၢ်ပတုာ်ဝဲဒၣ်လၢထးကီၢ်ပၤ, မ့ၢ်ကပတုာ်ဝဲဒၣ်လၢကီၢ်ပယီၤဒီဘ့ၣ်ဧါ, ကပတုာ်ဝဲဒၣ်လၢထးကီၢ်ပၤဃီဒီး တတဲဝဲဒၣ်လီၤတံၢ်လီၤဆဲးဘၣ်. နာ်က့န့ၣ် ယနာ်တပှၢ်တၢၢ်တခါလၢ အဝဲကပတုာ်ဝဲဒၣ်န့ၣ် ကပတုာ်ဒၣ်လၢထးကီၢ်ပၤ လၢတၢ်ဃံထီၣ်သ့ၣ်တဖၣ်လီၤ. ပှၤလၢတဃံထီၣ်ဒီး ယဆိကမိၣ်သးလၢတပတုာ်ဝဲဘၣ်န့ၣ် အဝဲယဆိကမိၣ်သးဒ်န့ၣ်, ဆိကမိၣ်သးဒ်န့ၣ် ဒီးအဝဲ ဒ်န့ၣ်တခါ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ ပှၤတဲလဲၣ်တဲတဲန့ၣ် တၢ်လၢအကစၢ်န့ၣ် ကစၢ်နာ်လီၤသးယၤ, အဝဲ ဖဲမဟါန့ၣ် ကလဲၤထီၣ်ဝဲဒၣ်ယိၤကီၢ်တၢ်အိၣ်ဖှိၣ်န့ၣ် ပှၤတဲအီၤကလုာ်ကလုာ်လီၤ. ဘၣ်ဆၣ်နာ်တဂီၤညါအံၤန့ၣ် ခ့သံမံၤဒီး တၢ်ကစီၣ်ဟးထီၣ်လၢ ကအိၣ်ထီၣ်ဝဲဒၣ်အသုး ပှၤလၢမၤကဘီ မၤဝဲဒၣ်သုးအကဘီယူၤ ပှၤလၢထံဆါတဂၤန့ၣ် ပိာ်ထီၣ်လိာ်အခံ, ဒီးခဲအံၤန့ၣ် လဲၤဖျိဝဲဒၣ်လၢဘီကိးလံန့ၣ်လီၤ. ကလဲၤအိၣ်ဖှိၣ်တၢ်ဂ့ၢ်တၢ်ကျိၤဟီဒုး ဘၣ်ဃးလၢ Indo-Pacific တၢ်ဂ့ၢ်တၢ်ကျိၤဒီးကပၤ, ဒီးအဝဲန့ၣ်ဘၣ်ဃးလၢ Bangladesh ဘင်္ဂလားပင်လယ် အတၢ်ဖံးသကိးမၤသကိးဒၣ်ဝဲကပၤ, ဒီးတကးဒံးဘၣ်န့ၣ် တုၤလၢတၢ်အိၣ်ဖှိၣ်ဝံၤန့ၣ် အဝဲန့ၣ်န့ၣ် ကအိးထံၣ်လိာ်လီၤဆီသးဒီး အဝဲ India ကီၢ်ခိၣ် လီၤဆီလီၤ, ထံၣ်လိာ်သးလီၤဆီလီၤ. ကမၤတၢ်မနုၤလဲၣ် ကလဲၤဒ်လဲၣ်ခီဒီး အဝဲဒုးမတၤတဂၤမးတသ့ၣ်ညါဘၣ်. နာ်က့ဟီဒီး အဝဲသ့ၣ်အီၤဒုး ဒ်သိးလၢ ထံဆၢကီၢ်ဆၢသ့ၣ်တဖၣ်န့ၣ် တၢ်အိၣ်သးန့ၣ် ကမၤသကိးဝဲဒ်လဲၣ် ဒီးကလဲၤသကိးဝဲဒ်လဲၣ်ဟီဒီး အဝဲဒုး မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် အမူအဒါလီၤမ့ၢ်နီၤ. အဃိသတးန့ၣ် တဲလဲၣ်တဲတဲန့ၣ် အဝဲသ့ၣ်တဖၣ်န့ၣ် တၢ်စိတၢ်ကမီၤအိၣ်ဒ်လၢပှဲၤအဃိသတးန့ၣ် နမၤနၢၤကၠီၣ်တန့ၢ်ဘၣ်. နတဲအီၤဒ်လဲၣ် နတဲအၢ နတဲဂ့ၤဧါန့ၣ် ဖဲတၢ်စိတၢ်ကမီၤအိၣ်ဒ် အလီၢ်လၤအိၣ်ဒ် အဟီၣ်ခိၣ်ကပံာ်အိၣ်ဒ် ဒီးတၢ်ခွဲးတၢ်ယာ်န့ၣ် နမၤတၢ်သ့ဒီဒူၣ်ညါ. အဃိသတးန့ၣ် အဒိပကတဲနီၤ တၢ်ဒိဟီၣ်ခိၣ်ဃိမ့ၢ်ဂ့ၤ မ့ၣ်အူအီၣ်တၢ်မ့ၢ်ဂ့ၤ ကဘီယူၤခးတၢ်မ့ၢ်ဂ့ၤ မ့ၢ်ဘၣ်လၢပှၤပၢၢ်ဆၢတၢ်ဖိဟီၣ်ကဝီၤ လၢ PDF ပၢမ့ၢ်ဂ့ၤ လၢ KNLA ပၢမ့ၢ်ဂ့ၤ KIA ပၢ နထံဂုၤကီၢ်ဂၤမးတဂၤမးတဟဲဘၣ်. ခီဖျိလၢ အလဲၤဝဲဒၣ်လိၤလိၤလၢမ့ၢ်အီၤလဲၤအိၣ်န့ၣ် အဝဲ ပကတဲလၢအဝဲန့ၣ် ပှၤမၤကၠီၣ်ဒီဒူၣ်လီၤ. ဒီးပှၤလဲၤအမူတကိးအပုၢ်ဝဲၢ် အသိၣ်အမှံၤသ့ၣ်တဖၣ်န့ၣ် လဲၤအါမးမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ် တၢ်ပၢၢ်ဆၢန့ၣ် တၢ်လၢ G2G အတၢ်မၤ ဒီး rebel အတၢ်မၤ ဒီး revolutionary အတၢ်မၤန့ၣ် သ့ၣ်တဖၣ်န့ၣ် ပကဘၣ်ဆိကမိၣ်လီၤတံၢ်လီၤဆဲး ပကဘၣ် ခီပညီန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးဒီး ပကဘၣ် ပဲာ်ထံနီၤဖးမ့ၢ်ထံဆးမး မ့ၢ်တထီၣ်ဘးဘၣ်န့ၣ် တလီၤဆီဒီးပကစၢ်ကွီၤလီၤပကိာ်ဘၣ်န့ၣ် အဝဲဒၣ်လၢယအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါ အခဲအံၤန့ၣ် ပကွၢ်က့ၤလၢ သုးက့ဃုတပၤစ့ၢ်ကီးန့ၣ် ဖဲမဟါန့ၣ် ပယီၤခးတၢ် ဒီးဘၣ်ဒိဘၣ်ထံးအိၣ်စ့ၢ်ကီးနီၤ. နာ်က့န့ၣ် တၢ်လၢ ပှၤကိးကလုာ်ဒဲးန့ၣ် အိၣ်ဒီးပှၤယိကဒါဘီလီၤန့ၣ် ပတဲသ့လီၤ. နပှၤကိးကလုာ်ဒဲးဒီး အိၣ်ဒီးပှၤယိကဒါဘီလီၤန့ၣ် ပတဲသ့လီၤန့ၣ် ဖဲလၢအပူၤကွံာ်န့ၣ် ပထံၣ်ဘၣ်လၢ အဝဲဖဲယ့ၣ်ပလိအိၣ်တၢ်လီၢ်န့ၣ် အဝဲပယီၤအသုး ပြည်သူ့စစ် တဂၤ ပှၤလၢအဃ့ဝဲဒၣ် ဟးဃ့ဆူၣ်ဝဲဒၣ် ထံဖိကီၢ်ဖိ အတၢ်လီၢ်တၢ်ကျဲမ့ၢ်ဂ့ၤ, ဃ့ဝဲဒၣ်ဟံးန့ၢ်တၢ်ခွဲးတၢ်ယာ်လၢတၢ်မၤသကိးဒီးပယီၤမ့ၢ်ဂ့ၤ, ဒီးတၢၣ်ဝဲဒၣ် PDF မ့ၢ်ဂ့ၤသ့ၣ်တဖၣ်န့ၣ် ပှၤတဂၤန့ၣ်န့ၣ် လၢညါန့ၣ် အဝဲယ့ၣ်ပလိအပှၤခးအီၤတဘျီ နာ်က့န့ၣ် တသံဘၣ်, ပကတဲလဲၣ်တဘၣ်ဘၣ်. ဒီးအဝဲပကတဲလၢမဟါဂၤတခီဒီး အဝဲဒုးလီၤတံၢ်လံ, ယ့ၣ်ပလိအပှၤသဲအီၤန့ၣ် ဘျ့ဖဲန့ၣ်လီၤ. ဒီးတုၤလၢဘျ့န့ၣ် အဝဲယ့ၣ်ပလိန့ၣ်ထုးထီၣ်ပာ်ဖျါဝဲဒၣ်လံာ်တဘျီဃီလီၤ. ခီပညီန့ၣ် ပှၤဝဲန့ၣ်သးမၤန့ၣ် တမ့ၢ်နီတမံၤဘၣ်. ခီပညီတၢ်ဟးတၢၣ်ဝဲဒၣ်ပှၤထံဖိကီၢ်ဖိမ့ၢ်ဂ့ၤ, ဒီးတၢ်ဟးတၢၣ်ဝဲဒၣ်ပှၤကမျၢၢ်မ့ၢ်ဂ့ၤ, ဒီးပှၤမၤသကိးတၢ်ဒီး PDF သ့ၣ်တဖၣ်မ့ၢ်ဂ့ၤန့ၣ် အဝဲမၤတရီတပါဝဲဒၣ်အဃိသတးန့ၣ်ဒီးသးမၤအီၤလီၤ. ဒီးပကွၢ်ဒီးမ့ၢ်ကွၢ်ခီဒီးပှၤန့ၣ်မိၢ်ဒ်သိးသိးလီၤ. အဃိသတးန့ၣ်န့ၣ် ဖုမၢ်ၡးအတၢ်ကတိၤလၢညါအိၣ်တဖျၢၣ်, ပှၤကိးကလုာ်ဒဲးန့ၣ် အိၣ်ဒၣ်ဒၣ်ပှၤယိကဒါဘီလီၤ. ပှၤကိးကလုာ်ဒဲးန့ၣ် အိၣ်ဒၣ်ဒၣ်ပှၤယိကဒါဘီလီၤ. အပှၤမ့ၢ်တယိကဒါဘီဘၣ်န့ၣ် တသ့ဘၣ်မ့ၢ်နီၤ. အဝဲန့ၣ်န့ၣ် တၢ်တခါလၢပကဘၣ်နၢ်ပၢၢ် အဃိသတးန့ၣ် ပမၤတၢ်ဖဲလဲၣ်ဖဲလဲၣ်, ပလဲၤဖဲလဲၣ်ဖဲလဲၣ်, က့ၤဖဲလဲၣ်ဖဲလဲၣ်န့ၣ် ပှၤတကလုာ်ဃီ ပှၤမၤတၢ်ပၢၢ်ဆၢဖဲလဲၣ်ဖဲလဲၣ်န့ၣ် ပှၤမၤကျီအီၣ်ကျီအိၣ်, ပှၤမၤနီၢ်ကီၢ်တၢ်အိၣ်, ပှၤယိကဒါဘီအိၣ်, ပှၤမၤတုၤလီၤတၢ်အိၣ်, ပှၤမၤတရီတပါတၢ်အိၣ်, ပှၤမၤဂ့ၤမၤဝါတၢ်အိၣ်. အဃိသတးန့ၣ် ချံတတီကိးဘ့ၣ် ပျၢ်တတီကိးဘိဘၣ်. အဝဲတၢ်ရ့ဒိၣ်ကတၢၢ်လၢပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤန့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤ ခီလၢဆိကမိၣ်သးဒီး ပကတဲဘၣ်ကဲ ပှဲၤအံၤ ခိးကွၢ်လၢ်သကိးမ့ၢ်နီၤ. ခီပညီတနံၤဂီၢ်တနံၤဂီၢ်န့ၣ် တၢ်ကစီၣ်န့ၣ်ဟဲထီၣ်ကွ့ၢ်ကွ့ၢ်လီၤ. အဃိသတးဒီး ပတဲဖဲပဟံးန့ၢ်ဖိဝါဖဲပနၢ်ပၢၢ် အတရၢ တနီၤနီၤဒီး ပတဲအီၤကအါထီၣ်တကဲး တနီၤနီၤဒီးကစှၤလီၤတကဲး နလၢအခီထဲန့ၣ် ယနာ်သပှၢ်တၢၢ်လၢသုဖီၣ်ကန့ၢ် ဒီးသုကနၢ်ပၢၢ်လီၤ. အဝဲန့ၣ်ဒုးမ့ၢ်ဒၣ်ယတၢ်လၢယကတဲအီၤလၢတဂီၤညါအံၤလီၤ. အဃိသတးဒီးလီၢ်ခံကတၢၢ် မ်သုအိၣ်ဆူၣ်အိၣ်ချ့ဘၣ်မုာ်ကုလၢ ပှဲၤဂံၢ်ပှဲၤဘါ ဒီး မၤထီၣ်အီၣ်ထီၣ် အီၣ်ဘၣ်အီဘၣ်ကိးနီၢ်ဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.